ပှၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မး ဆိကတၢၢ် စံးဘျုးကစၢ်ယွၤလၢအပာ်မူပဝဲသ့ၣ်ကိးဂၤဒဲး, ဒီးသုလၢ်ဒံးပှၤလၢမုၢ်ဂီၤနၣ်ရံၣ်အံၤ ပထံၣ်လိာ်ဘၣ်ပသးတဂၤဒီးတဂၤဘၣ်လီၤဘၣ်စး, ဒီးပထံၣ်လိာ်ဘၣ်ပသးတမ့ၢ်ထဲလၢ သရိာ်စိမိဖံဘၣ်, လၢတၢ်လီၢ်အါတီၤ, ဒီးလၢဆၢကတီၢ်တဒ်သိးသ့ၣ်တဖၣ်အဃိဒီး ပဆၢဂ့ၤဆၢဝါလီၤပသးလီၤ. အဆိကတၢၢ် တဂီၤညါအံၤ မ်ကစၢ်ယွၤကကတိၤတၢ်ဒီးပှၤကိးဂၤဒဲး, မ့ၢ်ပတၢ်ဆၢဂ့ၤဆၢဝါ ယွၤအပှၤဂီၢ်မုၢ်ကိးဂၤဒဲး, ဒီးတနံၤညါအံၤ ကစၢ်ယွၤကတဲာ်ကတီၤဂၤတၢ်ဆိၣ်ဂ့ၤသ့ၣ်တဖၣ်လၢပဂီၢ်, ပကမၤန့ၢ်အီၤထူထူတီတီ, မ့ၢ်ပတၢ်ဆၢဂ့ၤဆၢဝါလီၤပသးလၢအဆိကတၢၢ်န့ၣ်လီၤ. လၢပတၢ်အိၣ်မူပတၢ်လဲၤခီဖျိအပူၤန့ၣ် ပအိၣ်ဒီးတၢ်ဆၢကတီၢ်အါမးလီၤ. အဘူးကတၢၢ်န့ၣ် ပကအိၣ်ဒီးပအီၣ်တၢ်အဆၢကတီၢ်, ပမံဆၢကတီၢ်, ပလဲၤတၢ်အဆၢကတီၢ်, ပမၤတၢ်အဆၢကတီၢ်, ပမၤလိတၢ်အဆၢကတီၢ်, တဂၤဒီးတဂၤန့ၣ် ကအိၣ်ဝဲဒၣ်လၢအ timetable ဒီးအကစၢ်လီၤ. တဒ်သိးလိာ်အသးဘၣ်. ဘၣ်ဆၣ်သနာ်က့ဒီး ထံကီၢ်မ့ၢ်တဒ်သိး, နၣ်ရံၣ်မ့ၢ်တဒ်သိး, ပှၤကလုာ်မ့ၢ်တဒ်သိး, တၢ်ပၢတၢ်ပြးမ့ၢ်တဒ်သိးဘၣ်ဆၣ်သနာ်က့ဒီး တၢ်သ့ၣ်တဖၣ်အံၤဒ်မ့ၢ်ဒၣ်ဒ်သိးလိာ်အသးလီၤ. ဒီးလီၤဆီဒၣ်လၢ ပမ့ၢ်ကွၢ်လၢပအီၣ်တၢ်အဆၢကတီၢ်, ခီဖျိလၢထံကီၢ်တၢ်အုၣ်သးအဃိဒီး တနီၤနီၤတဒ်သိးလိာ်အသးဘၣ်နီၤ. ပှၤတနီၤနီၤန့ၣ် အီၣ်တၢ်အခါန့ၣ်အိၣ်ဘူးဘ့ၣ်ဘီဘီလီၤ. ပှၤတနီၤနီၤန့ၣ်ဒီး အီၣ်တၢ်အခါန့ၣ် ပံနံၤပာ်နးလီၤနီၤ, တဒ်သိးလိာ်အသးဘၣ်. ဘၣ်ဆၣ်သနာ်က့ဒီးမ့ၢ်ဒၣ်အီၣ်တၢ်အဆၢကတီၢ်လီၤ. ဒီးတၢ်လၢပအီၣ်တၢ်န့ၣ် ပမ့ၢ်ဆိကမိၣ်လၢ တၢ်တခါအံၤန့ၣ် န့ၢ်ဂံၢ်န့ၢ်ဘါအဃိဒီး ပကအီၣ်အါကဲၣ်ဆိးဒီးကကဲထီၣ်တၢ်ဂံၢ်တၢ်ဘါ, တသ့စ့ၢ်ကီးဘၣ်နီၤ. ဘၣ်မနုၤန့ၣ် ယအိၣ်ဒီးယသကိးတဂၤ, အဝဲန့ၣ်မ့ၢ်ဝဲဒၣ် ခီၣ်ရ့သးလၢမၤအူမၠၣ်မး, အန့ၣ်ဝဲဝဲလၢညါခီန့ၣ် လဲၤအိၣ်လၢပကိ, လဲၤအိၣ်လၢပကိဝဲန့ၣ် ဂီၤတၢ်အီၣ်န့ၣ် အီၣ်ဘၣ်လီၤဝဲ ဆီဒံၣ်ဖိန့ၣ် မ့တမ့ၢ်တခီဘၣ်နီၤ, လွံၢ်ပူတပူလီၤ. ဆီဒံၣ်ပှၤချီန့ၣ် ပှၤတဒုးအီၣ်ဒီဖျၢၣ်ဘၣ်နီၤ, လွံၢ်ပူဖိမးတပူဖိ နီၢ်နုၢ်ထံန့ၣ် ပှၤဒုးအီၣ်တၢ်လၢခွါဆံးဆံးဖိလီၤ, ခွါဆံးဆံးဖိတခွးလီၤ. မ့ၢ်န့ၣ် ပှၤဒုးအီၣ်ထဲသိးလီၤ ထံချီခွးဖိခံဘ့ၣ်စၢ်, ဒ်န့ၣ်ဖိလီၤ. တၢ်ညၣ်ဖိနာ်က့တလိၣ်ဖိ အလူဖိတခီဖိဒ်န့ၣ် ဘၣ်အီၣ်ဝဲဒ်န့ၣ်လီၤနီၤ. မ့မ့ၢ်ယဲန့ၣ် ယသ့ၣ်ညါလၢဆီဒံၣ်န့ၣ် ပမ့ၢ်အီၣ်န့ၣ် န့ၢ်ဂံၢ်န့ၢ်ဘါကီး ယဲယမ့ၢ်အီၣ်တဘျီန့ၣ်ခံဖျၢၣ်, ယကၠီၣ်ဆီဒံၣ်တဘျီခံဖျၢၣ်, တဘျီဘျီန့ၣ် ဆီဒံၣ်မ့ၢ်ဆံးန့ၣ် ကၠီၣ်သၢဖျၢၣ်. နီၢ်နုၢ်ထံန့ၣ် ပှၤမ့ၢ်အီန့ၣ် န့ၢ်ဂံၢ်န့ၢ်ဘါအဃိန့ၣ် ယအီလၢခွါဖးဒိၣ်. ဘၣ်ဆၣ်သနာ်က့ဒီး မ့မ့ၢ်ယသကိးဝဲန့ၣ်န့ၣ် အီဘၣ်လီၤဝဲ နီၢ်နုၢ်ထံဆံးဆံးဖိ ဆီဒံၣ်ဖိန့ၣ် လွံၢ်ပူပူမးတပူဖိလီၤနီၤ. ပမ့ၢ်သးကွၢ်လၢဒ်သိးယတၢ်ဆိကမိၣ်ဝဲန့ၣ် ယဲယဂံၢ်ယဘါကအိၣ်ဒိၣ်ဒၣ်ဟီန့ၣ်နီၤ. ဘၣ်ဆၣ်သနာ်က့ဒီး 3 လါ 4 လါ အဝဲဟဲက့ၤဟး, ဟဲက့ၤဟးဝဲ ပဂဲၤလိာ်ကွဲဒီးပကနိလီၤပသး, ကၠီၣ်ယၤ ယဟုၣ်တန့ၢ်ဘၣ်, အဝဲဂံၢ်ဘါအါန့ၢ်ယၤနီၤ. အဃိဒီး တၢ်အီၣ်ဆၢကတီၢ်စ့ၢ်ကီး ပအဲၣ်ဒိးတဲလံ ယဟၢဖၢဒီးယကစၢ်, ယတိၢ်ဒီးယကစၢ်, ယကအီၣ်ဒၣ်ဝဲ တသ့ဘၣ် ဒီပုၢ်ဝဲၢ်သ့ၣ်နီၤ. ပဘၣ်အီၣ်ဒ် ကသံၣ်သရၣ်လၢအသ့ၣ်ညါတၢ်အီၣ်တၢ်အီကျိၤကျဲနဲၣ်ပှၤကျဲန့ၣ် အဂ့ၤကတၢၢ်. ဒ်န့ၣ်အသိး တၢ်အိၣ်ဘှံးအဆၢကတီၢ် ပှၤလၢထံဂၤကီၢ်ဂၤသ့ၣ်တဖၣ်န့ၣ် ပတဲလၢအိၣ်ဘှံးတဘျီဃီန့ၣ် အဝဲသ့ၣ်န့ၣ်လဲၤတဘျီဃီန့ၣ် စုၣ်လီၤအသး သးထီၣ်သးလီၤကလံၤဆှံနီၤ. ဝဲပထံပကီၢ်န့ၣ် ပတဲလၢအိၣ်ဘှံးအဆၢကတီၢ်ဝဲန့ၣ် တၢ်မၤအိၣ်ဘှံးလံဘျီဃီန့ၣ် လဲၤမၤမနုၤ လဲၤဃ့ၢ်ကွၢ် phone ဒၣ်နီၤ. အန့ၣ်မးတမ့ၢ်အိၣ်ဘှံးန့ၣ် အန့ၣ်န့ၣ်မၤလၢာ်အမဲာ်ချံအဂံၢ်အဘါ ဃုအါထီၣ်အတၢ်ဆူးတၢ်ဆါ တမ့ၢ်နီၤ. အဃိဒီး တၢ်လၢယအဲၣ်ဒိးတဲန့ၣ် ပအိၣ်ဒီးအကတီၢ်အကတီၢ်သ့ၣ်တဖၣ်န့ၣ် တဒ်သိးလိာ်အသးဘၣ်နီၤ. တနံၤညါအံၤ တၢ်လၢပတဲတ့ၢ်မ့ၢ်ကလၢ ပမံအကတီၢ်, ပအီၣ်တၢ်အကတီၢ်, ပမၤလိတၢ်အကတီၢ်, ပလဲၤတၢ်အကတီၢ်, ပဖံးတၢ်မၤတၢ်အကတီၢ်, တၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ်လၢ နီၢ်ခိအတၢ်ဒိၣ်ထီၣ်ကဘၣ်လီၢ်ဘၣ်စးအဂီၢ်လီၤနီၤ. ဘၣ်ဆၣ် ပမ့ၢ်အီၣ်ဒ်တၢ်ဘၣ်ပသးန့ၣ် အိၣ်ဒၣ်ပသးပှၢ်ထီၣ်လီၤ. ပတၢ်ဒိၣ်ထီၣ်န့ၣ်တဘၣ်လီၢ်ဘၣ်စးဘၣ်. မုၢ်တနံၤကဲထီၣ်တၢ်ဆူးတၢ်ဆါ, ပမ့ၢ်မံဒ်တၢ်ဘၣ်ပသးစ့ၢ်ကီး အိၣ်ဒၣ်ပသးပှၢ်ထီၣ်လီၤ. တကဲထီၣ်တၢ်ဂံၢ်တၢ်ဘါလၢပဂီၢ်ဘၣ်. ကဲထီၣ်က့ၤတၢ်ဆူးတၢ်ဆါ. ပမၤလိတၢ် ဒ်သိးပဖိမုၣ်ဖိခွါက့ ယမၤလိတၢ်, မၤလိတၢ်နာ်က့ဒီး ပမ့ၢ်တမၤလိဒ်သရၣ်သမါနဲၣ်ပှၤကျဲသိၣ်ပှၤကျဲန့ၣ် အိၣ်ဒၣ်ပမၤလိတၢ်လီၤ. အိၣ်ဒၣ်ပသးပှၢ်ထီၣ်လီၤ. အိၣ်ဒၣ်နံၣ်လၢာ်လီၤ. ဘၣ်ဆၣ်ပတၢ်မၤလိဝဲန့ၣ် အဘျုးတအိၣ်တၢ်နီတမံၤ, အဘျုးတအိၣ်လၢပဂီၢ်, အဘျုးတအိၣ်, ပှၤအါဂၤဖျိထီၣ်ကၠိအဘျုးတအိၣ်လၢမတၤမးအဂီၢ်ဘၣ်, အကစၢ်အဂီၢ်လၢအဘျုးတအိၣ်ဘၣ် အိၣ်အါကံလီၤတမ့ၢ်နီၤ. အဃိဒီးတၢ်ခဲလၢာ်န့ၣ် ယအဲၣ်ဒိးတဲလၢ အိၣ်ဒီးအဆၢကတီၢ်, ဒီးအဆၢကတီၢ်န့ၣ် ပကဘၣ်သူအီၤဒ် ခိၣ်နၢ်နဲၣ်ပှၤကျဲအဘၣ်အသိးနီၤ. အဃိဒီးတနံၤညါအံၤ ယအဲၣ်ဒိးတဲတၢ်ဂ့ၢ်လၢအမ့ၢ်ဝဲဒၣ် သူၣ်ဂ့ၢ်သးကျိၤလၢအမ့ၢ်ဝဲဒၣ်တၢ်ထုကဖၣ်အဆၢကတီၢ်, တၢ်ထုကဖၣ်အဆၢကတီၢ်ဒ်တမ့ၢ်လၢနီၢ်ခိတပၤဘၣ်. အဝဲအံၤန့ၣ်မ့ၢ်ဝဲဒၣ်လၢသူၣ်ဂ့ၢ်သးကျိၤအတၢ်ဒိၣ်ထီၣ်. အဃိဒီးတၢ်ထုကဖၣ်အဆၢကတီၢ်ဝဲအံၤန့ၣ် ပမ့ၢ်တနၢ်ပၢၢ်အီၤမ့ၢ်ဂ့ၤ, ပသူအီၤကျဲမ့ၢ်တဘၣ်န့ၣ် အိၣ်ဒၣ်ပကဲထီၣ်ပှၤခရံာ်ဖိပသးပှၢ်ထီၣ်တသီတသီလီၤ. ပကဲထီၣ်ပဘျၢထံအနံၣ်အါထီၣ်ဒၣ်လီၤ. ဘၣ်ဆၣ်ပတမၤန့ၢ်တၢ်နီတမံၤမးလၢကစၢ်ယွၤအအိၣ်ဘၣ်နီၤ. အဃိဒီးတဂီၤညါအံၤ ပကအိၣ်သကိးလီၤပသးတၢ်ဂ့ၢ်ဖိလၢအမ့ၢ်ဝဲဒၣ်တၢ်ထုကဖၣ်အဆၢကတီၢ်, တၢ်ထုကဖၣ်အဆၢကတီၢ် မ့ၢ်နသူအီၤဒ်လဲၣ်, မ့ၢ်ယသူအီၤဒ်လဲၣ်မ့ၢ်နီၤ. ဒီးအဆိကတၢၢ် ဒ်ပှၤပၢၤလီၢ်ဆ့ၣ်နီၤ မုၢ်ကဖးဖျါတ့ၢ်ဝဲဖဲမးသဲအဆၢဒိၣ် 10 ခီ 19 န့ၣ် တဲဝဲဒၣ် ပှၤအါအါဒ်ပမၤတညီဘၣ်တခါန့ၣ် အဃိန့ၣ် ကစၢ်ယ့ၣ်ၡူးခရံာ်တဲဒၣ်ပှၤခံဂၤဖိနီၤ, ပှၤခံဂၤမးနကအိၣ်သးတဖျၢၣ်ဃီ တမ့ၢ်အီၤတၢ်ညီစ့ၢ်ကီးဘၣ်နီၤ. ခံဂၤမ့ၢ်အိၣ်သး တတဲဝဲဒၣ်လၢဃ့တၢ်မနုၤ ဃ့တၢ်မနုၤလၢယကဟ့ၣ် ဃ့တၢ်မနုၤလၢယဟ့ၣ်တသ့ တတဲဝဲဘၣ်, တဲဒၣ်ဝဲလၢပှၤခံဂၤသးတဖျၢၣ်ဃီဖိလီၤနီၤ. အဃိဒီးတၢ်သ့ၣ်တဖၣ်အံၤ ပမ့ၢ်ဆိကမိၣ်ဘၣ်န့ၣ် တၢ်ထုကဖၣ်အဆၢကတီၢ်ဝဲအံၤန့ၣ် မ့ၢ်ဆၢကတီၢ်တခါလၢ မ့ၢ်တၢ်အကါဒိၣ်လၢပဝဲသ့ၣ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်မ့ၢ်နီၤ. ပှၤလၢတၢ်ဘူၣ်တၢ်ဘါတဒ်သိးပှၤသ့ၣ်တဖၣ်နာ်က့ အတၢ်ထုကဖၣ်အဆၢကတီၢ်အိၣ်လီၤ. ဘၣ်ဆၣ်အဝဲသ့ၣ်ထုကဖၣ်တၢ်, ပှၤထုကဖၣ်တၢ်တဂၤထုကဖၣ်လီၤ, ပှၤကနၣ်တၢ်အသးဒံဝ့ၤဒံဝီၤ, တနီၤနီၤအိၣ်တီၢ်ဒ့ၣ်တီၢ်ကမၣ်အိၣ်အမျိုးမျိုးလီၤနီၤ. အဃိပဝဲသ့ၣ်ပှၤခရံာ်ဖိသ့ၣ်တဖၣ်စ့ၢ်ကီး တၢ်ထုကဖၣ်အဆၢကတီၢ်မ့ၢ် ပလဲၤလီၤဂာ်ဒီး ပှၤလၢအတၢ်ဘါတဒ်သိးဒီးပှၤသ့ၣ်တဖၣ် အဝဲမ့ၢ်တၢ်တခါလၢပကဘၣ်ဆိကမိၣ်ကွၢ်နီၤ. အဃိဒီးတၢ်ဆိကတၢၢ်တခါ, တၢ်ဂ့ၢ်ဆိကတၢၢ်တခါလၢပကဆိကမိၣ် တၢ်ထုကဖၣ်အဆၢကတီၢ်န့ၣ်မ့ၢ်တၢ်မနုၤလဲၣ်. တၢ်ထုကဖၣ်အဆၢကတီၢ်န့ၣ် မ့ၢ်ဝဲဒၣ်ပအိၣ်ဖှိၣ်ဒီးကစၢ်ယွၤ, မ့ၢ်ဝဲဒၣ်ပအိၣ်, ခီပညီပကတဲဘၣ်ပတၢ်ကီတၢ်ခဲဆူကစၢ်ယွၤအအိၣ်, မ့ၢ်မးဘၣ်. အဝဲန့ၣ်ပှၤကိးလၢတၢ်ထုကဖၣ်အဆၢကတီၢ်. အဃိဒီး တုၤပတဲလၢတၢ်အိၣ်ဖှိၣ်န့ၣ် ယနာ်လၢဒီပုၢ်ဝဲၢ်သ့ၣ်တဖၣ် သုကအိၣ်ဖှိၣ်ဘူးလီၤ. တၢ်လၢတၢ်အိၣ်ဖှိၣ်န့ၣ် အဝဲအိၣ်ဒီးအပတီၢ်အပတီၢ်လီၤ. အိၣ်ဝဲဒၣ်ဒီး ပကတဲတ့ၢ်မးဒ်လဲၣ်, ရပ်ကွက်အဆင့်ဧါ, မြို့နယ်အဆင့်ဧါ, တိုင်းအဆင့်ဧါ, ခရိုင်အဆင့်ဧါ, နိုင်ငံတော်အဆင့်ဧါ, ကမ္ဘာအဆင့်ဧါ, အိၣ်အပတီၢ်ပတီၢ်နီၤ, တဒ်သိးလိာ်အသးဘၣ်, တၢ်အိၣ်ဖှိၣ်န့ၣ်နီၤ. ကဲ အခဲအံၤ တၢ်ထုကဖၣ်အဆၢကတီၢ်န့ၣ် ပအိၣ်ဖှိၣ်လီၤပသးဒီးကစၢ်ယွၤတမ့ၢ်, ကစၢ်ယွၤလၢအသ့တၢ်လၢာ်, ကစၢ်ယွၤလၢအတ့လီၤပှၤတမ့ၢ်. အဃိဒီးတၢ်ထုကဖၣ်အဆၢကတီၢ်န့ၣ် မ့ၢ်တၢ်အိၣ်ဖှိၣ်လၢအပတီၢ်ထဲလဲၣ်တပတီၢ်လဲၣ်. အပတီၢ်လၢ ဘုရားသခင်အဆင့်န့ၣ်လီၤ, ကစၢ်ယွၤအတီၢ်န့ၣ်လီၤ. အခီပညီ တၢ်လၢယအဲၣ်ဒိးတဲန့ၣ် တၢ်ကတီၢ် တၢ်အိၣ်ဖှိၣ်ဒိၣ်န့ၢ်ဒံး တၢ်ထုကဖၣ်အဆၢကတီၢ်တအိၣ်ဘၣ်. မ့မ့ၢ် ခရိုင်အဆင့် ဆိုရင် ခီပညီ ပအိၣ်ဖှိၣ်အပူၤန့ၣ် ခရိုင်မှူးအိၣ်, မ့မ့ၢ် တိုင်းအဆင့် န့ၣ် ခီပညီ ပအိၣ်ဖှိၣ်အလီၢ်န့ၣ် တိုင်းမှူးအိၣ်, ဘုရားသခင်အဆင့် အဃိန့ၣ် ပအိၣ်ဖှိၣ်အလီၢ်န့ၣ် ကစၢ်ယွၤအိၣ်တမ့ၢ်. အဝဲအံၤန့ၣ်မ့ၢ်ပပာ်သူၣ်ပာ်သးကစီဒီဧါ. ဘၣ်မနုၤအဃိလဲၣ်, ပမ့ၢ်ပှၤအကါဒိၣ်လၢကစၢ်ယွၤအဂီၢ်အဃိန့ၣ်လီၤ. အပူၤကွံာ်တနံၤခံနံၤန့ၣ် ပထံၣ်ဘၣ်လၢ အမဲရကၤ ပှၤသုးဖိလၢအနီၢ်ကဘီယူၤတဂၤန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလၢ Iran ထံကီၢ်ပူၤလံ. ပှၤဖီၣ်အိၣ်မ့ၢ်န့ၢ်ဒ်န့ၣ် တၢ်တညီလၢအဂီၢ် တၢ်တညီလၢအမဲရကၤအဂီၢ်လၢၤဘၣ်. ဖဲန့ၣ်န့ၣ် ပထံၣ်ဘၣ်လၢ အဝဲန့ၣ်ကဲဘျုးလၢအမဲရကၤအဂီၢ်အဃိဒီး အမဲရကၤအ president န့ၣ် ဟ့ၣ်လီၤတၢ်ခွဲးတၢ်ယာ်လၢပှၤဘၣ်လဲၤအုၣ်က့ၤခီၣ်က့ၤအီၤဒီး ပှၤလဲၤအုၣ်က့ၤခီၣ်က့ၤအီၤ လၢတၢ်ကီတၢ်ခဲဖးဒိၣ်အပူၤလီၤ. ပထံၣ်ဘၣ်, ပနၢ်ဟူဘၣ်. အခီပညီ အဝဲအလုၢ်အပှ့ၤအိၣ်လၢအမဲရကၤအဂီၢ်. ကဲ တနံၤညါအံၤ နၤဒီးယၤလၢပမ့ၢ်တၢ်ဒဲးဘးဖိ, ပကလဲၤဆူလရာ်, ကစၢ်ခရံာ်ဟဲအုၣ်က့ၤခီၣ်က့ၤပှၤ, အမဲရကၤန့ၣ် လဲၤအုၣ်က့ၤခီၣ်က့ၤဝဲဒၣ်အပှၤလၢတၢ်စုဆူၣ်ခီၣ်တကးလၢတၢ်စိတၢ်ကမီၤတၢ်ကူၣ်ဘၣ်ကူၣ်သ့, ဘၣ်ဆၣ်ကစၢ်ယ့ၣ်ၡူးခရံာ်လၢအအဲၣ်ပှၤအံၤ တဟဲအုၣ်က့ၤခီၣ်က့ၤပှၤလၢတၢ်စိကမီၤဘၣ်. မ့ၢ်ဟဲလီၤအုၣ်က့ၤခီၣ်က့ၤပှၤလၢတၢ်စိတၢ်ကမီၤန့ၣ် မုၣ်ကီၤလံၢ်သ့ၣ်တဖၣ်အိၣ်ဝဲတသ့လၢၤဘၣ်, သံလၢာ်လံနီၤ. ဘၣ်ဆၣ်တနံၤညါအံၤ အဲၣ်ပှၤထဲလဲၣ်. အခီပညီန့ၣ် ပမ့ၢ် တုၤပဘါထုကဖၣ်တၢ်အဆၢကတီၢ်န့ၣ် ပမ့ၢ်ပှၤသ့ၣ်တဖၣ်လၢအရ့ဒိၣ်လၢကစၢ်ယွၤအဂီၢ်ဒီး ကစၢ်ယွၤလၢအရ့ဒိၣ်ကတၢၢ်လၢပဂီၢ် ပပာ်ဖှိၣ်လီၤပသးအဆၢကတီၢ်အပတီၢ်ဝဲန့ၣ်န့ၣ် ပမ့ၢ်ဆိကမိၣ်ကွၢ်က့ၤလီၤတံၢ်လီၤဆဲးန့ၣ် မ့ၢ်တၢ်ဆၢကတီၢ်ဒ်လဲၣ်န့ၣ် ပကြၢးပနၢ်ပၢၢ်အီၤသ့လီၤမ့ၢ်နီၤ. မ်လၢမ့ၢ်ပဆိကမိၣ်ဘူးအီၤတၢ်ဒ်အံၤစ့ၢ်, ပမ့ၢ်တဆိကမိၣ်ဘူးဒ်န့ၣ် တၢ်ထုကဖၣ်အဆၢကတီၢ်န့ၣ် ပကပာ်ဒၣ်အီၤလၢတၢ်ကဖီကယုၢ်ဖိဒီး ပကလဲၤတ့ၢ်အီၤ ညီညီဘှီဘှီလီၤန့ၣ်လီၤ. အဃိဒီးတၢ်ထုကဖၣ်အဆၢကတီၢ်န့ၣ်မ့ၢ်ဝဲဒၣ် ဆၢကတီၢ်တခါလၢပမၤတၢ်အိၣ်ဖှိၣ်ဒီးကစၢ်ယွၤလၢအသ့တၢ်လၢာ်, ဆၢကတီၢ်လၢတၢ်အိၣ်ဖှိၣ်ဝဲအံၤန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်လၢကစၢ်ယွၤအပတီၢ်, ဘုရားသခင်အဆင့်, တၢ်အိၣ်ဖှိၣ်ဝဲအံၤန့ၣ်လီၤ. တၢ်အိၣ်ဖှိၣ်ဒိၣ်န့ၢ်အံၤလၢမူခိၣ်ဖးလၢ်ဒီးဟီၣ်ခိၣ်အမဲာ်ဖံးခိၣ်တအိၣ်ဘၣ်. တၢ်ထုကဖၣ်အဆၢကတီၢ်န့ၣ်လီၤ. ပှၤဖိသၣ်ထုကဖၣ်တၢ်မ့ၢ်ဂ့ၤ, တၢ်ထုကဖၣ်အိးထီၣ်မ့ၢ်ဂ့ၤ, တၢ်ထုကဖၣ်အလၢပှဲၤမ့ၢ်ဂ့ၤ, တၢ်လုၢ်ထီၣ်တၢ်မၤဘူၣ်မ့ၢ်ဂ့ၤ, တၢ်ထုကဖၣ်ကျၢၤတံၢ်မ့ၢ်ဂ့ၤ, တၢ်ထုကဖၣ်ဖဲလဲၣ်တခါမ့ၢ်ဂ့ၤန့ၣ် မ့ၢ်ဝဲဒၣ်လၢဖယၤသခ့ၣ်အဆဲးလီၤ. ယသ့ၣ်ညါ ပှၤခရံာ်ဖိတသ့ၣ်နၢ်ပၢၢ်တၢ်ဂ့ၢ်ဝဲအံၤဘၣ်. အဃိန့ၣ် မ့မ့ၢ်တၢ်ထုကဖၣ်အိးထီၣ်ဖိန့ၣ် တသ့ၣ်ဂရုစိုက်ဝဲဘၣ်. မ့မ့ၢ်လၢပှၤဖိသၣ်ဃံဘါထုကဖၣ်တၢ်န့ၣ် မၤသးလၢတအဲၣ်ဒိး ဒီနုာ်ဒီနၢ်ဝဲဘၣ်. အဝဲအံၤအဆင်တပြေဘၣ်, အဝဲအံၤအဆင်တပြေ. ဘၣ်မနုၤန့ၣ် မတၤတဂၤဂ့ၤဂ့ၤန့ၣ် မ့ၢ်ပှၤအကါဒိၣ်ကတၢၢ်လၢကစၢ်ယွၤအဂီၢ်အဃိဒီး ကစၢ်ယွၤပှ့ၤက့ၤအီၤလၢအသးဒီးအသွံၣ် အဃိဒီးတနံၤညါအံၤ တၢ်ထုကဖၣ်အဆၢကတီၢ်န့ၣ် မ့ၢ်တၢ်မနုၤလဲၣ်န့ၣ်, တၢ်ထုကဖၣ်အဆၢကတီၢ်န့ၣ်မ့ၢ် ပအိၣ်ဖှိၣ်ဝဲဒၣ်လၢ တၢ်အိၣ်ဖှိၣ်လၢအပတီၢ်အထီကတၢၢ်ဃုာ်ဒီးကစၢ်ယွၤန့ၣ် မ့ၢ်တၢ်တခါလၢ ပကဘၣ်သ့ၣ်ညါအီၤလီၤတံၢ်လီၤဆဲး. ဒီးတၢ်ဂ့ၢ်ခံဘီတဘီ, ဖဲတၢ်ထုကဖၣ်အဆၢကတီၢ်န့ၣ် ကစၢ်ယွၤမၤတၢ်မနုၤလဲၣ်. ဖဲတၢ်ထုကဖၣ်အဆၢကတီၢ်န့ၣ် ကစၢ်ယွၤမၤတၢ်မနုၤလဲၣ် မ့ၢ်ပသ့ၣ်ညါအီၤဧါ. ပမ့ၢ်ကွၢ်လၢဝံယၡါယၤအဆၢဒိၣ် 65 အဆၢဖိ 24, ဝံယၡါယၤအဆၢဒိၣ် 65 အဆၢဖိ 24 န့ၣ် တဲဝဲဒၣ်, တချုးလၢအဖိဃ့ဒံးတၢ်န့ၣ် အဲၣ်ဒိးနၢ်ဟူဝဲလီၤ. ကစၢ်ယွၤ, ကစၢ်ယွၤနီၤ, တချုးလၢအဖိဃ့ဒံးတၢ်ဘၣ်နီၤ, တဃ့ဒံးဘၣ်နီၤ, တဘါထုကဖၣ်ဒံးတၢ်ဘၣ်နီၤ, အဲၣ်ဒိးနၢ်ဟူဝဲ, ဒီးဃ့တၢ်အဖၢမုၢ်နာ်က့ ဒိကနၣ်ဝဲ. ကဲ, တၢ်ထုကဖၣ်အဆၢကတီၢ်န့ၣ် ကစၢ်ယွၤမၤတၢ်မနုၤလဲၣ်. ကစၢ်ယွၤပာ်တ့ၢ်ကွံာ်အတၢ်မၤခဲလၢာ်ဒီးဒိကနၣ်ဝဲ. ယၤန့ၣ် ယမ့ၢ်မၤတၢ်အဆၢကတီၢ်န့ၣ် ပှၤမ့ၢ်လါကၠီၣ်ဟဲအိၣ်သကိး ယသးတမုာ် ယသးတပျီၣ်ဘၣ်, ယတသ့ကၢ်ဘၣ်. ဘၣ်မနုၤအဃိလဲၣ်န့ၣ် ယတၢ်မၤတံာ်တာ်. ဘၣ်ဆၣ်ကစၢ်ယွၤန့ၣ် အဖိဖဲလဲၣ်တဂၤ ကကိးထီၣ်ဒီးကဃ့ဘါထုကဖၣ်တဘျီဃီန့ၣ် အဝဲန့ၣ် တချုးဃ့ဒံးကတည်းကန့ၣ် အိၣ်ပာ်စၢၤအဆင်သင့်လၢအဖိအဂီၢ်န့ၣ် ကဲ, ကစၢ်ယွၤအဘဲကး တၢ်ထုကဖၣ်အဆၢကတီၢ်န့ၣ်နီၤ ကစၢ်ယွၤအဘဲကးနီၤ. လံာ်စီဆှံပာ်ဖျါဝဲနီၤ ဝံယၡါယၤအဆၢဒိၣ် 65 အဆၢဖိ 24 န့ၣ် က့ၤဖးဝဲ ဖျါလီၤတံၢ်လီၤဆဲးလီၤ. အဝဲန့ၣ်န့ၣ် ကစၢ်ယွၤအဘဲကး အဃိဒီး ကစၢ်ယွၤလၢ အန့ၣ်န့ၣ် ပကဃ့တၢ်မနုၤမနုၤန့ၣ် ဒိကနၣ်ဝဲ, တပျဲလီၤဝဲဒၣ်ခၢၣ်စးဘၣ်နီၤ. တဒ်သိးအဝဲသ့ၣ်မိၢ်ပၢ်ဘၣ်, တၢ်အိၣ်ဖှိၣ်အိၣ် သုသးလဲၤ, သုသးလဲၤ, ခဲကဟဲက့ၤတဲဘၣ်ယၤ. ကစၢ်ယွၤတပျဲလီၤခၢၣ်စးနီတဂၤဘၣ်. ကစၢ်ယွၤအကစၢ်ဒၣ်ဝဲလီၤ. ပာ်တ့ၢ်ကွံာ်တၢ်မၤခဲလၢာ်. ယဆိကမိၣ်တၢ်ဂ့ၢ်အဝဲန့ၣ်ဝဲန့ၣ် တၢ်ဟဲနုာ်လီၤလၢယသးပူၤတခါန့ၣ် မၤသးဒ်သိး ယလဲၤအိးထီၣ်ကွၢ်ဝဲဒၣ်ကစၢ်ယွၤအ timetable မ့ၢ်နီၤ. ယလဲၤအိးထီၣ်ခူသူၣ်ကွၢ်ကစၢ်ယွၤအ timetable. အကိးညါဝဲသုဆိကမိၣ်ကွဲးကဒီးမနုၤလဲၣ်, ဂီၤခီဒီးစီၤ Diamond အဂီၢ်လီၤ. မုၢ်ဆါခီဒီးယဂီၢ်လီၤ. ဟါခီလီၤဒီးယဂီၢ်လီၤ. ကစၢ်ယွၤအ timetable အပူၤန့ၣ် ပဆၢကတီၢ်ခဲလၢာ်လၢ ကစၢ်ယွၤအကစၢ်ဒၣ်ဝဲအဂီၢ် အဆၢကတီၢ်တအိၣ်ဘၣ်. နမ့ၢ်လဲၤကွၢ်ယ timetable န့ၣ် ကစၢ်ယွၤအဂီၢ်အိၣ်လၢဂီၤခီဖိဒီးဟါခီဖိလီၤ. အဂၤဘၣ်န့ၣ် ယတၢ်ခဲလၢာ်လီၤ. အဃိဒီး ဖဲန့ၣ်န့ၣ် ယဆိကမိၣ်က့ၤ ယသးတမုာ်ဘၣ်နီၤ. အဃိဒီးကစၢ်ယွၤအ timetable မ့ၢ်သုအိးထီၣ်ပူၤဧါ, ပမ့ၢ်အိးထီၣ်ဖးလံာ်စီဆှံန့ၣ် မ့ၢ်ပအိးထီၣ်ဖးကစၢ်ယွၤအ timetable လီၤနီၤ. ကစၢ်ယွၤအ timetable န့ၣ် ကွဲးဃာ်ဝဲဒၣ်လၢဂီၤဂီၤနာ်က့ အဖိအဂီၢ်လီၤ. လၢမုၢ်ထူၣ် အဖိအဂီၢ်လီၤ. လၢမုၢ်နၤ အဖိအဂီၢ်လီၤ. ကီၢ်ဆၢကတီၢ်ဒဲး အဖိအဂီၢ်လီၤ. ဆိဒီးတၢ်မနုၤလိၣ်ဒီးပှၤဒ်လဲၣ်. တၢ်လိၣ်ဒီးပှၤမ့ၢ်လဲၤအိၣ်လၢဖဲလဲၣ်တတီၤဒ်လဲၣ်, တၢ်လၢယအဲၣ်ဒိးတဲမ့ၢ်နီၤ. အဃိဒီး ကစၢ်ယွၤန့ၣ်ဒိကနၣ်, ဒိကနၣ်ဒ်မ့ၢ်လံ, ကဲ, အခဲအံၤပဟဲအိၣ်သကိးပှၤတဂၤဒီး ပတဲဘၣ်ပတၢ်ဂ့ၢ်ဒီး ဒိကနၣ်ဝဲဒ်မ့ၢ်လံ, ဒိကနၣ် ဒိကနၣ် ဒိကနၣ်ဝဲ ပတဲဝံၤဒီးပက့ၤဒၣ်ပတၢ်လီၤ. အဝဲတဲအ့ဒီး နတၢ်ဂ့ၢ်တခါကီနၤလဲၣ်, ပမၤစၢၤနၤတသ့ဧါ, ဒီးမုၢ်တနံၤမၤစၢၤနၤ မ့ၢ်သ့ဒ်ပကဆဲးကျိးနၤနီၤ, အိၣ်ဒၣ်ပှၤဟ့ၣ်ဟ့ၣ်ပှၤပထဲလီၤဘၣ် တမ့ၢ်နီၤ. ဘၣ်ဆၣ် ကစၢ်ယွၤ အဝဲဒိကနၣ်ဝဲလၢတၢ်မနုၤအဂီၢ်, ဝံယံးရမံယၤ 33 အဆၢဖိ 3 န့ၣ် ပသ့ၣ်ညါကိးဂၤဒဲးလီၤ. ကကိးဆၢဝဲ ဒီးကဟ့ၣ်ပှၤတၢ်လၢပတသ့ၣ်ညါနီၤ. ပမ့ၢ်ကွၢ်စီၤအၤဒၣ်အတၢ်အိၣ်မူန့ၣ် တထံၣ်ဘူးဝဲပှၤပိာ်မုၣ်ဘၣ်, တဃ့အီၤကစၢ်ယွၤလၢနီၢ်အံၣ်အူဘၣ်. ဘၣ်ဆၣ်ကစၢ်ယွၤန့ၣ်သ့ၣ်ညါ တၢ်လိၣ်ဒီးစီၤအၤဒၣ်န့ၣ် မ့ၢ်ဒၣ်နီၢ်အံၣ်အူအဃိဒီး ဟ့ၣ်လီၤဝဲဒၣ်နီၢ်အံၣ်အူ. ဒ်န့ၣ်အသိး နၤဒီးယၤစ့ၢ်ကီး တၢ်လၢပတဆိကမိၣ်ပတဃ့ တၢ်လီၤလိၢ်လီၤလးအိၣ်ဝဲဒၣ်အါမးန့ၣ် ကစၢ်ယွၤကတဲာ်ကတီၤဃာ်လၢပဂီၢ်လၢကဟ့ၣ်ပှၤဝံၤလံ. အဝဲအံၤန့ၣ်လၢကစၢ်ယွၤအဘဲကးနီၤ. တၢ်ဂ့ၢ်ခံဘီတဘီနီၤ, တၢ်ထုကဖၣ်အဆၢကတီၢ်န့ၣ် ကစၢ်ယွၤအဘဲကးန့ၣ် တချုးလၢပကိးကတည်းကန့ၣ် ယဖိမတၤကကိးယၤလဲၣ်န့ၣ် ပျၢ်လီၤဝဲဒၣ်အကလုၢ်စီဆှံသ့ၣ်တဖၣ်လၢမုၢ်လဲၤထိၣ်ဟူးထိၣ်ဂဲၤဝဲဒၣ်အဖိသ့ၣ်တဖၣ်, ဘၣ်ဆၣ်အဖိသ့ၣ်တဖၣ်အံၤန့ၣ် မ့ၢ်ဝဲပအိၣ်လၢဖံဒီး ယဆိကမိၣ်မးနီၤ, ယဆိကမိၣ်ကစၢ်ယွၤကတဲဝဲဒၣ်မုၣ်ကီၤလံၢ်လၢ ပှၤ ဟါခီလီၤ 8 နၣ်ရံၣ်န့ၣ် ဝဲသ့ၣ်ပှၤဖံဆီထံသီပကူမုၢ်တြီၢ်သီယဲ ဟါခီလီၤ 8 နၣ်ရံၣ်န့ၣ် ကဘါထီၣ်ယၤကိးဂၤဒဲးလီၤနီၤ. အသးမုၣ်ကီၤလံၢ် ဒုးကနံၤဘၣ်အီၤလီၤ ယဆိကမိၣ်မးနီၤ. ဘၣ်န့ၣ်လၢပဖိသၣ်လံၤလံၤကတၢၢ်ဂၤနီၤ, လၢပဖိသၣ်လံၤလံၤကတၢၢ်ဂၤန့ၣ် တၢ်ဝဲအံၤန့ၣ် ဒီလၢသီၣ်န့ၣ် ပှၤဘါယွၤလီၤ, ဒီလၢသီၣ်န့ၣ် ဟံၣ်ကိးဖျၢၣ်ဒီးဘါယွၤလီၤ, ဘါဝံၤဒီးဖးဒိၣ်အံၤလီၤ. ဘၣ်သးခဲအံၤစၢ်လီၤနီၤ, တဲတဘၣ်ဘၣ်နီၤ, စၢ်လီၤ ဘၣ်သးဟံၣ်လၢအအိၣ်ဒ်အိၣ်ဒ်လီၤန့ၣ်နီၤ. အဃိဒီးကစၢ်ယွၤရှုတၢ်မၤမၤလီၤမးနီၤ. အဃိဒီးတနံၤညါအံၤ တၢ်ခံခါတခါလၢအမ့ၢ်ဝဲဒၣ် ဖဲတၢ်ထုကဖၣ်အဆၢကတီၢ်န့ၣ် ကစၢ်ယွၤအ background န့ၣ် တၢ်မနုၤလဲၣ်န့ၣ် ပဘၣ်သ့ၣ်ညါလၢအဝဲပာ်တ့ၢ်ကွံာ်ဝဲဒၣ်အတၢ်မၤခဲလၢာ်ဒီး ဒိကနၣ်ဝဲဒၣ်ပကတဲတၢ်မနုၤလဲၣ်နီၤ. ကဲ, တၢ်ဂ့ၢ်သၢခါတခါ ပကကွၢ်လၢပဝဲပ background ကွၢ်လီၤက့ၤပသးနီၤ, ဝဲပ background နီၤ, ပှၤထုကဖၣ်တၢ်အဆၢကတီၢ် ပမၤဝဲဒၣ်မနုၤ, ပမၤတၢ်မနုၤ, ပှၤထုကဖၣ်ဆၢကတီၢ် ပဘံၣ်ပမဲာ်ဒီးပဆိကမိၣ်ကဒံကဒါတၢ်. မ့မ့ၢ်ဒ်န့ၣ် ယၤကိာ်အဆၢဒိၣ် 1 အဆၢဖိ 5 တဲဝဲဒၣ်လၢ သးဒ်အံၤစၢ်မနုၤန့ၣ် ပဃ့တၢ်မနုၤမးတန့ၢ်ဘၣ်, သးဒ်အံၤစၢ်မနုၤန့ၣ် ဃ့တၢ်မနုၤမး ပတန့ၢ်ဘၣ်ဘၣ်. ဒီးပှၤထုကဖၣ်တၢ်အဆၢကတီၢ်မး, မ့ၢ်ပှၤဃ့ဘါထုကဖၣ်တၢ် မ့ၢ်ထီထီန့ၣ်မ့ၢ် ပတီၢ်ဒ့ၣ်တီၢ်ကမၣ်ဧါ, သရၣ်တဂၤ သရၣ်မုၣ်တဂၤ အသးတဆါ, တၢ်ဆၢကတီၢ်လၢာ်တလၢလံ, ယကဘၣ်လဲၤတၢ်အိၣ်ဒံး ပတီၢ်ဒ့ၣ်တီၢ်ကမၣ်အအိၣ်ဧါ. မ့ၢ်စံးဒ်န့ၣ် လံာ်စီဆှံပာ်ဖျါဝဲဒၣ် ဒ်အံၤစၢ်မနုၤစ့ၢ်ကီး ကစၢ်ယွၤမၤတၢ်တသ့ဘၣ်, ကစၢ်ယွၤမၤတသ့ဘၣ်. ဒီးအဂၤတခါ တၢ်ထုကဖၣ်အဆၢကတီၢ်န့ၣ် မ့ၢ်ပဆၢထၢၣ်ဟးတၢ်လီၤအဂၤ, ဆိကမိၣ်ဝဲ တၢ်အိၣ်ဖှိၣ်ဖးဒိၣ်တခါ ပှၤအိၣ်ဖှိၣ်အဆၢကတီၢ်န့ၣ် ပှၤလၢအအိၣ်ဒီးမူဒါဖးဒိၣ်လၢ အကါဒိၣ်လၢတၢ်အိၣ်ဖှိၣ်အဖိသ့ၣ်တဖၣ်အံၤ တဆၢထၢၣ်ဟးထီၣ်လၢတၢ်အိၣ်ဖှိၣ်နီတဂၤဘၣ်. မ့ၢ်ဆၢထၢၣ်ဟးထီၣ်ဒီးတၢ်အိၣ်ဖှိၣ်ဝဲအံၤ ပှၤပာ်တ့ၢ်အီၤဖဲန့ၣ်လီၤ. ပှၤဆဲးအိၣ်ဖှိၣ်တသ့စ့ၢ်ကီးဘၣ်. အဃိဒီးဒီပုၢ်ဝဲၢ်သ့ၣ် တနံၤညါအံၤတၢ်လၢယအဲၣ်ဒိးတဲန့ၣ် လၢတၢ်ထုကဖၣ်အဆၢကတီၢ် ပဆၢထၢၣ်ဟးအဃိဒီး ကစၢ်ယွၤအဲၣ်ဒိးမၤတၢ် မၤတၢ်တသ့ဘၣ်, မၤတၢ်တသ့ဘၣ်. အခီပညီခဲအံၤ ပှၤဃ့ဘါထုကဖၣ်န့ၣ် ပှၤဆါတဂၤလံ. တနံၤညါအံၤန့ၣ် ကစၢ်ယွၤပာ်လီၤသးလၢကမၤဘျါပှၤဆါဝဲအံၤလီၤ. ဘၣ်ဆၣ်လၢအကျါပဝဲပထုကဖၣ်တၢ်သ့ၣ်တဖၣ် ပမ့ၢ်စိာ်ထီၣ်ပခံဒီးပဆၢထၢၣ်ဟးန့ၣ် ကစၢ်ယွၤပာ်ဝဲဒၣ်လၢ အိ ယဖိလၢအကါဒိၣ်ထဲအံၤတဂၤ ယပှ့ၤက့ၤအီၤလၢယသွံၣ်ဒီးယသးဒၣ်လဲာ် မးတသးလီဝဲဒၣ်ဝဲအံၤန့ၣ် ဘၣ်မနုၤအဃိယကဘၣ်မၤဘျါန့ၣ် လၢယဃိ လၢတၢ်ထုကဖၣ်အဆၢကတီၢ် ယဆၢထၢၣ်ဟးအဃိ တၢ်အိၣ်ဖှိၣ်တမူထီၣ်ဂဲၤထီၣ်ပှဲၤဘျီလံလဲၣ်. ပှၤဆါအတၢ်ဆါတဘျါပှဲၤဂၤလံလဲၣ်. ပှၤလၢအတၢ်ကီတၢ်ခဲသ့ၣ်တဖၣ် ကစၢ်ယွၤတမၤထူၣ်ဖျဲးအီၤပှဲၤဂၤလံလဲၣ်န့ၣ် တနံၤညါအံၤဒီပုၢ်ဝဲၢ် ကြၢးလၢပက့ၤဆိကမိၣ်က့ၤ ကစၢ်ယွၤမၤတၢ်သ့ခဲလၢာ် ဘၣ်ဆၣ် ပတသဘီတူၢ်ဘၣ်, ပတဘၣ်ပသးဘၣ်. အဃိဒီးလံာ်စီဆှံတဲဝဲဒၣ် သုမ့ၢ်ဘၣ်သုသးထဲခံဂၤဖိလီၤန့ၣ် တၢ်လၢသုကဃ့မနုၤန့ၣ်မ့ၢ်ဒၣ်လၢသုဂီၢ်လီၤ. အဃိဒီးဒီပုၢ်ဝဲၢ်သ့ၣ် ဘၣ်ဃးဒီးတၢ်ထုကဖၣ်အဆၢကတီၢ်ဝဲအံၤန့ၣ် မ့ၢ်ပဘဲကၣ်ဘၣ်န့ၣ် ကစၢ်ယွၤအဘဲကၣ်ဒ် okay ဒီးအနၢ်လၢလၢပှဲၤပှဲၤ ပာ်တ့ၢ်ကွံာ်တၢ်ခဲလၢာ် ကမၤစၢၤတၢ်အဂီၢ်လၢပှဲၤလီၤ. ဘၣ်ဆၣ်ပဘဲကၣ် ပတၢ်ဂံၢ်စၢ်ဘါစၢ် ပတပာ်ဒိၣ်ပာ်ကဲတၢ်ထုကဖၣ်အဆၢကတီၢ်ဘၣ်. အဃိဒီးတနံၤညါအံၤ ကစၢ်ယွၤမၤတၢ်တသ့ဘၣ်. နမ့ၢ်တပာ်ဒိၣ်ပာ်ကဲဒံးတၢ်ထုကဖၣ်အဆၢကတီၢ်န့ၣ် မ့ၢ်ဒၣ်နသးအမဲာ်တထံၣ်တၢ်ဒံးဘၣ်လီၤ. ယတဲနာ်က့ဒ်နာ်က့ နသးအမဲာ်မ့ၢ်တအိးထီၣ်န့ၣ် နတနၢ်ပၢၢ်တၢ်ဝဲအံၤဘၣ်. နတနၢ်ပၢၢ်တၢ်ဝဲအံၤဘၣ်. နကဆဲးမၤတၢ်တၢ်ဝဲအံၤလီၤ. နကဆဲးမၤအဃိဒီး တၢ်အိၣ်ဖှိၣ်စ့ၢ်ကီးတမ့ၢ် တၢ်မူထီၣ်ဂဲၤထီၣ်ကမၤအသးဘၣ်. ဒီးတၢ်ဆူးတၢ်ဆါကဘျါက့ၤသ့ၣ်တဖၣ်မ့ၢ်ဂ့ၤ, ပဃ့ဘါထုကဖၣ်တၢ်လၢပှၤဂီၢ်ဘၣ်ဆၣ် ပှၤဘါတၢ်တဂၤဘါတၢ်အတၢ်, ဝဲပကနၣ်ဒၣ်ပသးအီၤလဲၤဒံးဝ့ၤဒံးဂီၤသ့ၣ်တဖၣ် ပသးကမၤဒ်လဲၣ်နီၤ. မ့ၢ်စံးဒ်န့ၣ်န့ၣ် ကစၢ်ယွၤတမ့ၢ်လၢ မၤတၢ်တသ့ဘၣ်, မၤတၢ်သ့ဘၣ်ဆၣ် အဲၣ်ဒိးမၤသကိးတၢ်ဒီးပှၤ. အဃိဒီးလၢလံာ်စီဆှံပထံၣ်ဘၣ်ဝဲဒၣ်တၢ်ဂ့ၢ်တနီၤနီၤန့ၣ် ပှၤလၢအသးဒ်သိးလိာ်သးဒီးကစၢ်ခရံာ်မး ကစၢ်ခရံာ်လဲၤကိးအီၤလီၤ. အပျဲၢ်အဘီၣ် 12 ဂၤ တကိးဝဲ 12 ဂၤလၢာ်လၢတၢ်လီၢ်ကိးပူၤဒဲးဘၣ်. တၢ်လီၢ်အကါဒိၣ်တနီၤနီၤန့ၣ် မၤဒၣ်တၢ်ဒီးပှၤလၢ အသးတဖျၢၣ်ဃီဒီးအီၤလီၤ. အဃိဒီးတနံၤညါအံၤဒီပုၢ်ဝဲၢ်သ့ၣ် တၢ်ထုကဖၣ်အဆၢကတီၢ်အံၤ မ့ၢ်ပလဲၤခီဖျိအီၤဒ်လဲၣ်န့ၣ် တနံၤညါအံၤ မ့ၢ်တၢ်တခါလၢကစၢ်ယွၤ ထိၣ်ဟူးထိၣ်ဂဲၤယၤလၢယကဘၣ်ဟးတဲပှၤညီအဃိဒီး ယဟးတဲ ယတဲပှၤကိးဂၤဒဲး တၢ်တနွံန့ၣ် ယတၢ်ကစီၣ်ကမ့ၢ်ဒၣ်တၢ်ဝဲအံၤတယုၢ်လီၤ. လၢဟံၣ်ကိးဖျၢၣ်ဒဲးလၢယလဲၤဘၣ်ထွဲန့ၣ် ယကဘၣ်တဲအီၤလီၤ. အဃိဒီးတနံၤညါအံၤ ပဝဲပဖိသၣ်ဒံးအခါန့ၣ် တၢ်ထုကဖၣ်ဆၢဒီး ပဃုမၤတဘူၣ်ဘၣ်. ပဆ့ၣ်နီၤတရိခံရိန့ၣ် ပှၤသးပှၢ်အိၣ်တဂၤ, ခံရိသၢရိန့ၣ် ပှၤသးပှၢ်အိၣ်တဂၤန့ၣ်, ပှၤသးပှၢ်သ့ၣ်တဖၣ်န့ၣ် ပှၤပာ်ဃာ်အီၤလၢ special လီၤ. ပဃုတဘူၣ်ဘၣ်, ပဃုတဘူၣ်, ပဃုကျိၤလီၤပခိၣ်တဘျီဃီလီၤနီၤ. ပဆံးဒံးအခါနီၤ. ဘၣ်သးတုၤလီၤလၢယဆိကမိၣ်တၢ်ထုကဖၣ်အဆၢကတီၢ်ပတပာ်ကဲန့ၣ် ကစးထီၣ်လၢ ယသးစၢ် ယကအိၣ် 20 ဘျဲၣ် 30 အဆၢကတီၢ်ဘၣ်ယၤလီၤ. ယဆိကမိၣ်စးထီၣ်ဖဲန့ၣ် ပတသ့ပာ်ကဲလၢၤတၢ်ဒီး ပှၤတတဲဟူးပှၤကဲၣ်ဆိးလၢၤဘၣ်နီၤ. အဃိဒီးတၢ်သ့ၣ်တဖၣ်အံၤန့ၣ် တလိၣ်အီၤလၢပှၤတဲဝဲဘၣ်နီၤ. ပကဆိကမိၣ်တၢ်လၢ ပမ့ၢ်သ့ၣ်ညါဝဲဒၣ်လၢတၢ်ထုကဖၣ်အဆၢကတီၢ်န့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်အဒိၣ်ကတၢၢ်လၢကစၢ်ယွၤအပတီၢ်န့ၣ် တၢ်ဝဲန့ၣ်ယနာ်လၢကစၢ်ယွၤကမၤတၢ် ဒီးပစ့ၢ်ကီးပသးကဆးလီၤနီၤ. အဃိဒီးတၢ်ကတိၤလၢခံန့ၣ် ပအဲၣ်ဒိးဒုးသ့ၣ်နီၣ်လီၤက့ၤဒၣ်ပသးလီၤ. တၢ်ထုကဖၣ်အဆၢကတီၢ်န့ၣ် မ့ၢ်တၢ်အိၣ်ဖှိၣ်လၢကစၢ်ယွၤအပတီၢ်နီၤ. တၢ်ဒိၣ်န့ၢ်ဝဲတအိၣ်ဘၣ်. ကစၢ်ယွၤအဘဲဂၤန့ၣ် ready လၢကဒိကနၣ်ပှၤလီၤ. အိၣ်ဒၣ်တမံၤလၢပဘဲဂၤလီၤ. မ့ၢ်ပသးဒံဝ့ၤဒံဝီၤဧါ, ပတန့ၢ်ဘၣ်တၢ်ဘၣ်. မ့ၢ်ပတီၢ်ဒံးတီၢ်ကမၣ်ပှၤဘါထုကဖၣ်တၢ် ပတန့ၢ်ဘၣ်တၢ်ဘၣ်. မ့ၢ်ပဆၢထၢၣ်ဟးဧါ, ဖျါလၢပသးတတဖျၢၣ်ဃီတလီၤပလိာ်အဃိဒီးကစၢ်ယွၤတဟ့ၣ်ပှၤဘၣ်န့ၣ် မ့ၢ်တၢ်လၢပကဘၣ်ဆိကမိၣ်. အဃိဒီး ပနီၢ်ကစၢ်တဂၤဒၣ် ပကမၤဒီးပှၤအါဂၤဒ်တသ့ဘၣ်, တညီဘၣ်. တၢ်အိၣ်ဖှိၣ်ဒီဖုဒုတမ့ၢ်တၢ်ညီဘၣ်. အဃိဒီးပတဂၤဒီးကစၢ်ယွၤမး သ့မးသ့. အဃိဒီးပကမၤအါထီၣ်ပတၢ်အိၣ်ဖှိၣ်ဒီးကစၢ်ယွၤနီၤ. ပအိၣ်ဖှိၣ်ဒီးကစၢ်ယွၤအဆၢကတီၢ်အံၤ မ်ပကမၤအါထီၣ်က့ၤ တၢ်လၢပလိၣ်ဘၣ်သ့ၣ်တဖၣ်န့ၣ် တဲဘၣ်ကစၢ်ယွၤ, မုၢ်ဝံၤန့ၣ်ကနၣ်က့ၤ ကစၢ်ယွၤကတိၤတၢ်ဒီးနၤ, မ့ၢ်ဝံၤဝံၤန့ၣ် တၢ်လၢကစၢ်ယွၤအသးအိၣ်န့ၣ် နကမၤန့ၢ်လီၤနီၤ. ဘၣ်မနုၤအဃိလဲၣ်န့ၣ် တနံၤညါအံၤ ဒ်ပထံၣ်လီၤ ပဝဲသ့ၣ်ပအိၣ်လၢကီၢ်ပယီၤအပူၤန့ၣ် ခိၣ်နၢ်ခဲအံၤတဂၤန့ၣ် အဝဲအတၢ်ပညိၣ်လၢကဘၣ်ကဲထီၣ်ဝဲဒၣ်တၢ်ဝဲအံၤမးတၢ်ဝဲအံၤန့ၣ် ဒ်အတၢ်ပညိၣ်အိၣ်အသိးဒီး မၤဝဲတုၤလၢအလၢပှဲၤလီၤ. ဒ်အတၢ်ပညိၣ်အသိး မၤဝဲတုၤလၢအလၢပှဲၤဘၣ်ဆၣ် ပှၤသံကလီကွံာ် တၢ်ဖိတၢ်လံၤလီၤမၢ်ကလီကွံာ်ထဲလဲၣ်အီၤန့ၣ် တနံၤညါအံၤ အဝဲသ့ၣ်ညါတသ့ၣ်ညါဒီး ပဝဲသ့ၣ်ပသ့ၣ်ညါကိးဂၤဒဲးလီၤ. အဃိဒီးဒ်ပတၢ်တိာ်အသိး ပမၤသပှၢ်ပှၢ်န့ၣ် တဘျီတဘျီန့ၣ် ကဲထီၣ်က့ၤတၢ်ဟးဂီၤလၢပှၤဂၤအဂီၢ်သ့. အဃိဒီး မ်ပကအိၣ်မူဒၣ်ဝဲဒ်ကစၢ်ယွၤအတၢ်တိာ်လၢပဖီခိၣ်တက့ၢ်. ပကသ့ၣ်ညါကစၢ်ယွၤအတၢ်တိာ်အဂီၢ်န့ၣ် ပကဘၣ်အိၣ်ဖှိၣ်ဒီးကစၢ်ယွၤအါအါ. တၢ်မၤကိးဖူဒၢန့ၣ်အိၣ်ဒီးတၢ်အိၣ်ဖှိၣ်လီၤ. တၢ်အိၣ်ဖှိၣ်န့ၣ်မ့ၢ်ဒ်သိးတၢ်မၤကလဲၤသးဘၣ်လီၤဘၣ်စးအဂီၢ်လီၤ. အဃိဒီးပကမၤအါထီၣ်ပတၢ်အိၣ်ဖှိၣ်ဒီးကစၢ်ယွၤ, ပကတဲဘၣ်ပတၢ်ကီတၢ်ခဲဒီး ပကမၢဂ့ၤကစၢ်ယွၤကတိၤတၢ်ဒီးပှၤ. ပှၤတနီၤနီၤကတဲဝဲဒၣ်လီၤ ကစၢ်ယွၤကကတိၤတၢ်ဒီးပှၤဒ်လဲၣ်. သုမ့ၢ်အဲၣ်ဒိးနၢ်ဟူကစၢ်ယွၤကတိၤတၢ်ဒီးသုန့ၣ် ဖးခီဆၢလံာ်စီဆှံဒီးကစၢ်ယွၤ, ဖးခီဆၢလံာ်စီဆှံဒီး ပဖးခီဆၢပူၤမးလံာ်စီဆှံဖဲအံၤန့ၣ် ပှၤဖးတဆၢ ကမျၢၢ်ဖးတဆၢအသိးန့ၣ် ဖးခီဆၢလံာ်စီဆှံဒီးကစၢ်ယွၤ, ဖးနၤတဆၢ မၢကစၢ်ယွၤဖးတဆၢန့ၣ် ကစၢ်ယွၤဖးတဆၢန့ၣ် အန့ၣ်မ့ၢ်ကစၢ်ယွၤကတိၤတၢ်ဒီးနၤလီၤ. အဃိဒီးဒီပုၢ်ဝဲၢ်သ့ၣ် တနံၤညါအံၤ တၢ်ဆၢကတီၢ်အိၣ်ဝဲဒၣ်အါမး, တၢ်အီၣ်ဆၢကတီၢ်, တၢ်မံဆၢကတီၢ်, တၢ်အိၣ်ဘှံးဆၢကတီၢ်, တၢ်ခဲလၢာ်န့ၣ် ပကဘၣ်အိၣ်မူဒ် ပှၤလၢအသ့န့ၢ်ပှၤနဲၣ်ပှၤကျဲမး ပတၢ်ဒိၣ်ထီၣ်န့ၣ် ဘၣ်လီၤဘၣ်စးအသိးန့ၣ် သူၣ်ဂ့ၤသးကျိၤတၢ်ဒိၣ်ထီၣ်ကဘၣ်လီၤဘၣ်စးအဂီၢ် တၢ်ထုကဖၣ်အဆၢကတီၢ်န့ၣ် မ်ကမ့ၢ်ဒၣ်ဝဲသးစီဆှံ ဒုးနၢ်ပၢၢ်ပှၤဒီး သိၣ်က့ၤသီက့ၤပှၤဒီး ပကသ့ၣ်ညါလီၤပတၢ်မ့ၢ်တၢ်လၢ ကဲ တၢ်ထုကဖၣ်, တၢ်ထုကဖၣ်အဆၢကတီၢ်လံဝဲန့ၣ် ပှၤသးဝံၣ်တၢ်လၢထုကဖၣ်ကွံာ်ယၤဒီးဟီၣ်ခိၣ် မ့ၢ်အဘၣ်ထွဲဒီးပှၤဝဲ ပသးဝံၣ်ဝံၤတၢ်တၢ်မံၤလီၤ. တနံၤညါအံၤန့ၣ် မ်ပကဆိကမိၣ်က့ၤလီၤတံၢ်လီၤဆဲးဒီး ပကပာ်ဒိၣ်က့ၤတၢ်ထုကဖၣ်အဆၢကတီၢ်အံၤဒီး ပကသ့ၣ်ညါလီၤပလုၢ်ပပှ့ၤလၢ အမဲရကၤအသုးဖိဒၣ်လဲာ် အမဲရကၤရ့ထီၣ်က့ၤအီၤလၢတၢ်ကီတၢ်ခဲထဲန့ၣ်အပူၤအသိးန့ၣ် အဝဲမ့ၢ်ပှၤအကါဒိၣ်လၢအမဲရကၤဒီး တနံၤညါအံၤပဝဲသ့ၣ်မ့ၢ်ပှၤအကါဒိၣ်လၢကစၢ်ယွၤအဂီၢ်ကိးဂၤဒဲးလီၤ. တဘၣ်ဆိကမိၣ်လၢယတသ့တၢ်နီတမံၤအဃိ ယတကါဒိၣ်ဘၣ်. တၢ်အိၣ်ဖှိၣ်တၢ်ထုကဖၣ်ဝဲ ယတလိၣ်နာ်က့ ယတအိၣ်နာ်က့တဘၣ် တဘၣ်ဆိကမိၣ်ဒ်န့ၣ် အဝဲအံၤမ့ၢ်ဝဲဒၣ် မုၣ်ကီၤလံၢ်မၤကဒါပမဲာ်လီၤ. ပမ့ၢ်ပှၤအကါဒိၣ်အဃိဒီး ကစၢ်ခရံာ်ပှ့ၤက့ၤပှၤလၢအသွံၣ်ဒီးအသး အဃိဒီးတၢ်အိၣ်ဖှိၣ်လၢတၢ်ထုကဖၣ်အဆၢကတီၢ်န့ၣ် ကစၢ်ယွၤသးလီပအိၣ်တုၤလၢအကတၢၢ် ဖဲပှၤယၢၤဒီးတၢ်ထုကဖၣ်တဘီလၢ်လၢ်မ့ၢ်ဝံၤန့ၣ် ပကအမ့ၢ်သကိးလၢပသးပူၤ ဂ့ၤဂ့ၤ လၢပထးခိၣ်ဂ့ၤ သ့ဝဲခဲလၢာ်လီၤ ဖဲတၢ်ဘၣ်ပသးလီၤ. အဃိဒီးတနံၤညါအံၤ ဒ်သိးတၢ်အိၣ်ဖှိၣ်ကမူထီၣ်ဂဲၤထီၣ် ပံၤဖိဃီဖိကမူထီၣ်ဂဲၤထီၣ် ပတဂၤပကမူထီၣ်ဂဲၤထီၣ်အဂီၢ်န့ၣ် မ်ပကဃုအါထီၣ်တၢ်ဆၢကတီၢ်လၢပကအိၣ်ဖှိၣ်ဒီးကစၢ်ယွၤအါန့ၢ်ဒိၣ်န့ၢ်ခီဖျိလၢ တၢ်ထုကဖၣ်အဆၢကတီၢ်တက့ၢ်န့ၣ် မ့ၢ်ပတၢ်ဒုးသ့ၣ်နီၣ်လီၤပသးလၢမုၢ်ဂီၤနၣ်ရံၣ်လီၤ. ယွၤအကလုၢ်ကထါလၢယွၤဆိၣ်ဂ့ၤတ့ၢ်အီၤ လံာ်စီဆှံအဆၢလၢပသူတ့ၢ်အီၤတဂီၤအံၤသ့ၣ်တဖၣ်န့ၣ် မ့ၢ်ဝဲဒၣ်ကစၢ်ယွၤဆိၣ်ဂ့ၤတ့ၢ်အီၤဝံၤလံ. တၢ်ဆိၣ်ဂ့ၤဝဲအံၤကလီၤဘၣ်လၢသုလိၤန့ၣ် မ့ၢ်ပဆၢဂ့ၤဆၢဝါသုလၢယ့ၣ်ၡူးခရံာ်အမံၤလီၤ. တၢ်ဘျုး ဟ့ၣ်က့ၤတၢ်ဆၢလၢပှၤပၢၤလီၢ်ဆ့ၣ်နီၤစုပူၤလီၤ.